ပသ့ၣ်ဃၢၤဝံၤလံနီၤ. ရံနီၤခိၣ်န့ၣ် ယဘၣ်ဝံၤဆူၣ်ထီၣ်မ့ၢ်အိၣ်လီၤဝဲ. ပှၤဖးဝံၤညါ. ဒီးသူအခါန့ၣ် တၢ်ရၤထးထး ဝံၤယၤယၤ ဝံၤကိးမီဒဲး ဝဲ တၢ်တခါလံၣ်ဘီအ့ၣ်ခၣ်, လံၣ်ဘီညၣ် လံၣ်ဘီအ့ၣ်ခၣ်နီၤ. Hello ဂၤ ဂီၤနံၤဟါနၤလၢအဂ့ၤ, ခဲန့ၣ် ပဟဲတၢ်လီၢ်လၢ အသီတတီနီၤ အိၣ်ဆူၣ်အိၣ်ချ့မးန့ၣ် အကဲနီၤ. ဝဲဒုးစံၣ်လီၤဒီးလံနီၤ မူခိၣ်ဒုးလီၤဖှံနၤဧၢ. အဝဲသးတဂ့ၤတဂ့ၤဒ်သိးညါနီၤ ဝဲဒုး ready လံနီၤ ပကစံၣ်လီၤ ပကလဲၤလီၤနီၤ. လၢယဂီၢ်ဒုးခးတၢ်လၢမူခိၣ်စံၣ်ကဲဒုးခံဘျီတဘျီလံမး, တဘျီန့ၣ် ဒ်ခံကၠီလၢကၠီ က့ၤနုာ်ဟါမၢ်လၢမူခိၣ်မ့ၢ်ကၠိဘၣ်ဒီး ဘၣ်ကၠီန့ၣ် န့ၣ် ပကဒ်လီၤလီၤ OK နီၤ ကထံၣ်လိာ်သး Let's go. တနံၤညါဒီးဘၣ်ဒိဖးန့ၣ် ခါဆူၣ်ဖျ့ဃံလၢာ် ခါဆူၣ်ဖျ့ဃံလၢာ်လံ. နဖိလၢအဖိတမ့ၢ် လၢကၠီလၢကၠီ Samsung Samsung ဒီး ဖျါစဲထီၣ် Samsung ခဲ ဒိလၢလၢပှၤကညီကဲ ပှၤကညီဒိတၢ်ဂ့ၤ နီၤ ကၠီလၢအဖှဲးမး ဒိတၢ်ဂ့ၤလၢလံ တၢ်တခိၣ်အပူၤညၣ်လဲၤလဲၤလၢ အပူၤအိၣ်ဒီးထံမး ညၣ်ဆံၣ်လဲၤလဲၤ ထံမ့ၢ်အိၣ်ညၣ်အိၣ်လီၤ. ကီၢ်ခးသးဆီလီၤခဲ မ့မ့ၢ်တၢ်နၢမူန့ၣ် ဝဲပမၤထီၣ် ready လံနီၤဝဲ မၤထီၣ် ပျးလီၤသုနီၤ အဝဲဒုး ပျးလီၤသုလီၤခီလီၤစဲးတမှဲၤသုနီၤ ကပျးသု တၢ်တခါဒုးသုသ့ၣ်ညါဝဲသု လံၣ်ဘီမး ကိးလီၤကိးလီၤ square ရီ အဝဲလံာ်ခးဖးန့ၣ်လီၤ အဝဲဒုးပကဖီလံာ်အခါမ့ၢ်ဧါ ပကဖီယီၤဒီးတကီၢ်ခးသး တဲ တဲဆ့ကၤ လဲၤတတဲ တၢ်ကဃိလံမး တၢ်တခါ ဘီအ့ၣ်လီၤ ပကဖီခဲခဲလီၤမး ပကဖီ ပဟဲဃိးဂၤန့ၣ် လွံၢ်ဒုမး တလိၣ်အ့ၣ်လိာ်သးမး ခံဂၤတဒု ဖးန့ၣ်လီၤဝဲနီၤ အဝဲပကဖီကလဲၣ် ပကဖီတကီၢ်ခးသးနီၤ လၢပဆီလီၤတကီၢ်ခးသးဝံၤလံ ခးသး လၢတၢ်နၢမူဒုး ဘိစ့ယဲၢ်တဖၣ်ညါဒုးတဲလၢတဂ့ၤလီၤ လၢလၢပှဲၤပှဲၤလၢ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  အံၤမးဒီး တတီတသီၣ်ဒီး ဆဲးဆးဆးဆးဒီး ပှၤမ့ၢ်မုာ်ဒီး ဝဲလၢခါလီၤ လၢ ဒီးယဘျီဒီး အိၣ်လွဲၢ်လၢ အိၣ်လွဲၢ် channel နီၤ ဒ်လဲၣ်ကွၢ်ဘၣ်မၤမၤလီၤ အီလံညါမၤမၤလီၤ တပစၢ်တပစၢ် ဝဲဘီလံာ်ဖးန့ၣ်ဒီး ဝဲဘီလံာ်လီၤလံာ်ဖိယါဒီးလီၤဆီလီၤန့ၣ် တၢ်လၢန့ၣ် အအိၣ်ဒီးအ့ၣ်မး အခံအအိၣ်ဒီးကျိၤ ဖးန့ၣ်ဒီး အီၣ်ဒုးဖီ မ့ၢ်တဂ့ၤဘၣ်န့ၣ် အအိၣ်ဒီးဆံၣ်တၢ်ဖဲမး တၢ်ခါပြးထးထးလီၤ ဝဲယဘျီဒီးဘီလံာ်ဖးန့ၣ်ဝဲန့ၣ် အဃိန့ၣ်အမါအဲၣ်အီၤဒိၣ်န့ၣ် အဃိန့ၣ်အမါအဲၣ်အီၤဖးဒိၣ်ဖးဒိၣ်န့ၣ် ဖးန့ၣ်လီၤဝဲဒၣ် ပကဖီလံာ်ခးဒီး ပစၢ်ဒီးခိးကွၢ်နီၤ ခိးကွၢ်ကယီကယီနီၤ ဝဲ ပှၤခးဘၣ်မး ဘ့ၣ်စ့ၢ်ကီးဒ်လီၤဝဲနီၤ ယကမၤဝံၤယတၢ်မၤလၢကဲးယဲန့ၣ် ခဲယတၢ်မၤအီၤဒ်လံ မ့မ့ၢ်မ့ၢ်ဒ်ဝဲဘၣ်ဃးကယီကယီလီၤ မ့ၢ်ဒ် မ့ၢ်ဒ်ပဖီၣ်လၢကစၢၢ်ခိၣ်စတဲးယဲလီၤမးဝဲ အဝဲစးတဆံးယဲလံနီၤ ကၠီဒိၣ်ဒိၣ်ညါန့ၣ် ကၠီဒိၣ်ဂ့ၤဝဲနံၤယဲတိၢ်လိာ်သးခံဂၤ မုၢ်တံၢ်ဒီး ဝဲဆံးယဲလီၤလံ ပကဖီၣ်လံာ်ညါအခါ ဝံၣ်ဝဲလီၤ ပကပာ်လၢလံာ်ညါလီၤ ဝဲ အဖီၣ်ဒီးတဂၤလၢကစၢ်စတဲး န့ၣ် ပကဖီၣ်လံာ် အဝဲလံာ်ညါတကီၢ်ခးတၢ် တပၢၤဃဲဟဲလၢ မဲာ်လးအိၣ်မဲာ်ရၤဘိစတဲးလီၤတပၢၤဒုး အိၣ်ပၠးနီၣ်ဘိဒဲဝီ နဲနဲခဲဖဲလဲၣ်နဲ ဘဲကျိး ဆိကမိၣ်မ့ၢ်မဲာ်ချံကဒုဟီမးကီး တၢ်မံဘျဲၣ်ဆိ နဖိလၢမံဝဲကဆူၣ်လၢဒီး မ့မ့ၢ်လၢကွၢ်ဒီးကွၢ်ဒီးမးမးနီၤ sorry မ့မ့ၢ်လၢယၤဒုး တနံၤညါဒုးယကွၢ်ဒီးဘျီဒီးအီၣ်လၢမးမး မ့မ့ၢ်လၢယၤဒုး တနံၤညါဒုးယအီၣ်ဘၣ်ဆိကတၢၢ်လီၤမး ဘၣ်ဆၣ်သနာ်က့လၢယၤဒုးတခးဘၣ်နီတဒုဒံးဘၣ် ခဲမုၢ်ဆ့ၣ်မး ခဲမုၢ်ဆ့ၣ် ပသ့ၣ်ဃၢၤဝံၤလံနီၤ လွံၢ်ဒုနီၤ သ့ၣ်ဃၢၤဝံၤလံ ဒီလီၤဝံၤလံ ပရ့လီၤမး ရ့လီၤအဃိန့ၣ် ယဘၣ်ဝံၤဆူၣ်ထီၣ်မးအိၣ်လီၤဝဲ လံ, ဖဲန့ၣ် ဝဲပှၤလၢအီၣ်လံာ်ညၣ်ဝံၤဒ်ဝဲနီၤ, ဝဲပှၤဖီတကဆၣ်နီၤ, လၢပျးသုလံခိၣ်သၣ်ဃံ, လံခိၣ်သၣ်ဃံ, အဝဲပခးလၢကိာ်ဘိလဲလဲလီၤမး, နခးခိၣ်သၣ်ဃံ နတအီၣ်ဘၣ်ခိၣ်နိလၢၤဘၣ်, ပကပၢၤဃ့ထီၣ် 15 မံးနံး ဝံၤဒီးပကလူလီၤကထံ ဝဲတပၢၤဃါဒီး, တပၢၤဃါဒီး, ကၠီဒူဒူကၠီစ့ဟါကၠီလ့ဖိမ့ၢ်ကွၢ်လီၤဝဲဒ်သ့ၣ်နီၣ်ဂ့ၤ တပၢၤဝဲသ့ၣ်အံၤ, အိၣ်လၢမဲာ်တကးနၤဟဲတပၢၤဃါ ဟဲဃုာ်လီၤအံၤ, ပှၤကညီ, ပှၤကညီ, ပှၤကညီတၢ်လီၤစဲၤလီၤသွဲၣ်န့ၣ်, ဖးန့ၣ်လီၤ. အါတကဲဘၣ်သ့ၣ်ညါလီၤ စီၤဖိနၢ်လိၤဒ်, စံးတက့ၢ်စံးတက့ၢ်လီၤနီၤဝဲ ပကပာ်ဃ့ထီၣ်တစဲးဖိ, တစဲးဖိန့ၣ် ပကလူလီၤထံ, ပလူလီၤထံမ့ၢ်ဝံၤလီၤန့ၣ် ပကပာ်လီၤတကီၢ်သး, ဖးန့ၣ်, ဝဲလံာ်ညါယီၤဖးန့ၣ်နီၤ, လၢမ့ၢ်နၤက့သ့ၣ်ပဖီအီၤလၢကစၢၢ်ခိၣ်စတဲာ်လီၤအံၤဖးန့ၣ်, ပဟဲထီၣ်က့ၤဒီးမ့ၢ်ဆွံမး ယဖးတံၢ် အဲ ယကၠီဒိးဖီဝဲ စံးတက့ၢ်စံးတက့ၢ်လီၤဝဲ ပကပာ်တကၠိဖိ အခိးကါဝဲလၢ ပကပာ် 15 မံးနံး, ဝံၤဒီးပကလူလီၤထံ, သးဆိကမိၣ်ဆံးကဲဖိ, ပာ်လီၤတကီၢ်ခး, ပလူလီၤထံဝဲပာ်လီၤတကီၢ်ခးသး ခ့ဒိၣ်ထံမ့ၢ် အီၣ်မ့ၢ်ကသူထံမ့ၢ်ပာ်နၤမ့ၢ်ဘဲတစဲးဖိ, ယကဒိဝဲဒၣ်လူၤခ့ဒိၣ်ထံလံ, ယကဒဲးဃ့လၢလူၤခ့ဒိၣ်ယဲ, ဘၣ်တံာ်တဲာ်အီၤန့ၣ်, နဒိကသူထံနီၤဝဲ ဘၣ်ယဲ လၢအမဲရကၤကီၢ်အံၤ လူၤခ့ဒိၣ်ဟဲမဲထီၣ်လၢပှၢ်ပူၤမးအံၤ, လၢပှၢ်ပူၤ, ဟဲက့ၤဒဲးန့ၣ်လီၤ, န့ၣ်လီၤအံၤ, လူလီၤအ့ၣ်ခးနီၤတခါအံၤ, အ့ၣ်ခးလီၤလံ, အီၣ်ဘၣ်တဂၤတဂၤဟဲဂီၤမးအံၤ တကီၢ်ခးသးန့ၣ်ခးလဲၣ်, တကီၢ်ခးသးန့ၣ်ခးရၣ်လဲၣ်, နအဲၣ်ယမၤလၢအဝဲ နသ့ၣ်ညါဘၣ် ယဘြၣ်ဒီးအိၣ်လၢဝဲ, ဝဲယဲဘြၣ်ဒီးနဟဲကွၢ်လၢန့ၣ်အံၤ, ဝဲနမူဒီးလၢအ့ၣ်ခး စပလံမ့ၢ်တဘူးဒ်လၣ်, ဝဲလၢလၢမၤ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 , လၢဘီကၤန့ၣ် မၤနၢ, အဝဲသံဘီကၤန့ၣ် နမ့ၢ်အီၣ်ညါန့ၣ် ဝဲဘၣ်ဒိတၢ်ဆိၣ်ချ့ယဲ ဘၣ်ဆၣ်နဖီၣ်ဒီးကသူန့ၣ်ဘဲလီၤ, ဒ်သိးနဖီၣ် ဖုမ့ၢ်ညၣ်ဂ့ၤ ဘၣ်ဒိလၢၤဘၣ်, မ့မ့ၢ်လီၤလၢကသူကျါတၢ်ညၣ်ကျါဘၣ်ဒိလၢၤဘၣ်, လၢနမ့ၢ်အီၣ်လိၤလိၤညါန့ၣ် ဘၣ်ဒိဝဲသ့ၣ်ပဒၣ်ဒီး, အဖးဆူညါမးတၢ်ဒုးန့ၣ်, အကဲသံဝါညါသိးလၢပအိၣ်ဘူးလီၤမး, တၢ်ခးဒိၣ်, ဆိသးလၢ ဖီလံကန့ၣ် တၢ်န့ၣ် တီခါသၣ်အိၣ်လံ, မၤမၤတၢ်ခးသးလံဒီး, နကမၤတၢ်ခဲဧါ, နမူစဲ နမူတံၢ်, နပာ်လီၤယီၤလၢလံာ်ညၣ်ကျါဧါ, နဘၣ်ပာ်တဘှံးစဲးမး, ပာ်တဘှံးသ့ဝဲသ့န့ၣ် ပြးလီၤမ့ၢ် ထးပြးပြးဒ်သိးသရၣ်ဖိတဲကျီ, ဝဲပကိးလၢပီၣ်နၢခိၣ်မး, ပီၣ်နၢခိၣ်ဝဲ, အကဲဝဲအတံၢ်ဒီး တမ့ၢ်အခိၣ်အမး ကဲလၢတံၢ်ပကိးအတံၢ်န့ၣ် အကဲ ယကဒၢလၢဖီခိၣ်ပှၤပှၤကဲခူဘျုးဘျီညါကါ, ပယီၤလံာ်ညါပာ်ယံာ်လံ, ပာ်လၢလံာ်ညါကျါမးတဲဝဲ ဝံၤဆူၣ်နၤမၤဘျီညါ ဟဲမ့ၢ်န့ၣ်, ဝံၤဆူၣ်နၤမၤကၠီဒိၣ်, ထံမ့ၢ်ကလးဒီးဘျီဒီး ပာ်လီၤတကီၢ်ခးသးလီၤမး, ပာ်လီၤတကီၢ်ခးသးလီၤဒီး ပာ်လီၤက့ၤအံသးစမူစဲးနမွဲတၢ်နမူလၢစဲးနမွဲဒိၣ်န့ၣ်လီၤ. အပဒ်လံာ်ခးနီၤ, တမ့ၢ်လံာ်ဖီဃ့ထးဒ့ဘၣ် အခးထံ ဝ့ တၢ်နမူလီၤတစိၤဒံးဘၣ်, ဝဲအီၣ်ဘၣ်ဆိကတၢၢ်လီၤ လၢယိၤဃီၤ သးခုဒိၣ်မး အီၣ်ဘၣ်ဆိကတၢၢ်တပၢၢ်လီၤ 2022 ဒုး ဆိကတၢၢ်တပၢၢ်လီၤ. မ့ၢ်န့ၣ် ပကပျဲကလးခါတဂ့ၤ, ယမ့ၢ်ဖီၣ်တၢ်မၤယသးပနီၣ်တၢ် ယသးပနီၣ်ဝဲဒၣ် စးတခါအံၤ လီၤခီလီၤခီအမံၤမးဝဲ, မၤခိၣ်လၢ်ပီၣ်လၢပသဝီဒီး ပဒီဒူၣ်နီၤ ပဘၣ်ပှ့ၤအီၤဖးန့ၣ်နီၤ, မၤခိၣ်လၢ်မး, ဖးန့ၢ်ဝဲဒၣ်လီၤန့ၣ် ကဲလွဲၢ်တအိၣ်လၢၤဘၣ်, အဘၣ်အိးထီၣ်ဖဲန့ၣ်အိၣ်တခါဒီးန့ၣ်, ဘၣ်မၤအါအံသၣ်လၢတကိးခါသၣ်မ့ၢ်နုာ်လီၤ ဆိဒၣ်လၢလီၤ, ပှၤဖးဝံၤညါ, အမ့ၢ်တဟဲတလီၤဒံးဘၣ်အံၤ, ဖးန့ၢ်လီၤဝဲ, ခဲဂ့ၤန့ၣ် ပှၤအီၣ်ဃုအီၣ်လၢညါ ပှၤကီၢ်ဃုအီၣ် ယကဃုအီၣ်ထဲတကီၢ်သးသံအီၤယဲ, တၢ်သံဒိၣ်နဖီၣ်ယီၢ်ဒီးတၢ်နၢပှၤညါအဘဲမး, ဒီးသူအခါန့ၣ် တၢ်ရၤထးထး, ဘၣ်ခးသးမး, ပဖီၣ်ကသိပှဲၤလၢမိၢ်ပၢ်ပဖီၣ်ယဝဲလၢညါလီၤ, ကစံး ကစံးလၢန့ၣ် ပကတိၤပသူထံ, ပှၤဒီးဘီန့ၣ်မ့ၢ်တဘၣ်ဂီၤ ပှၤဒီးမၤတၢ်အံၤတၢ်ဆူၣ်ဧါ. ဆိကမိၣ်ဒ်ဘိကဆၢနီၤ, လိၣ်ယံသးတစဲးဖိဝဲ, မလၢယံသးစဲး, ခုခွါခုခွါကဒိၣ်မ့ၢ်, ဝဲထံဒီးသ့ၣ်တကးဒါမ့ၢ်ဧါ, ပြၢ, အန့ၣ်နီၤ, ကဲလံ, ဒီးပှၤမ့ၢ်လီၤ, အထံစှၤ အထံစှၤမးနီၤ, ယဆိကမိၣ်ထံအသ့ပှဲၤသိးဘၣ်လဲၣ်, အထံအသ့ပှဲၤသိးကဲလီၤ, ဝ့ၢ်မိၢ်သးကမူဧါ, တအီၣ်မ့ၢ်သးကမူအီၣ်လီၤမ့ၢ်ဧါ, အီၣ်ကလၢာ် လၢာ်ဝဲန့ၣ်မး, ယဖီၣ်ဆီမဆါ ယမၤမ့ၢ်သးခဲလီၤ, ဘၣ်သနီၤ, ဘၣ်ကး, ဘၣ်လံဘၣ်လံ, ဘၣ်နီၤအီၣ်မ့ၢ်သးတန့ၢ်ဘၣ်မး, ယဆိကမိၣ်ဒ်, ဝဲဟးဒ်, တဲလၢလဲၤထးခိၣ်ထံထီတကဲလံ, တကဲလၢဟီၣ်လိၤဝဲသ့, ဝဲသ့ၣ်ပတန့ၢ်အီၤဘၣ်န့ၣ် က့ပအီၣ်ဘၣ်လၢ်လၢ်စးစးလီၤနီၤ, အဝဲ ready လံနီၤ ပဒီပဒီဝဲ ပကအီၣ်လံညါ, brother brother ကၢ်ဝဲတလိၤ brother, အိၣ်သူၣ်အိၣ်သူၣ် brother, ဘၣ်နက့ၤကွၢ်လၢ YouTube နကွၢ်တမုာ်လီၤဝဲ နကၢ်ဝဲဒ်အိၣ်သူၣ်, အညါကျါလၢမ့ၢ်စိရ့လံန့ၣ် ဆါလီၤနီၤ, ပှၤအဲၣ်လၢတဂ့ၤနၤ အကျါနီၤ, ပအိၣ်လၢ Minnesota န့ၣ် အဝဲလံာ်တဝံၤ လံာ်ညါပှဲၤမး, လံာ်တမးမး, အလံာ် Missouri ဒီးညါကျါရၣ်တဲသု, လံာ် Missouri နီၤ, ညါကျါတ့ၢ်လံာ် Missouri ဒီးလံာ်ခိၣ်သးဃံ, ပှၤဝဲလၢအီၣ်လံာ်ခိၣ်သးဃံဝံၤဒီး အကီတလိၤလဲၤလဲၤနီၤ ယဲဒ်ယတအီၣ်လံာ်ခိၣ်သးဃံနီတဘျီ ယခးလံာ်နာ်က့သ့ၣ်, ဖးန့ၢ်လီၤဝဲ, ပကအီၣ်သကိးဒီးပုၢ်ဒီးဝဲၢ်မးနီၤ, အဝဲဒ်ဖးန့ၢ်လီၤနီၤ, အီၣ်သကိးဒီးပုၢ်ဒီး, ဒီး brother ယဃုယတၢ်တဘၣ်ဝဲ ယသးအံၤန့ၣ် ယသးပနီၣ်, ဘၣ်ယဲ တဲလၢဖးန့ၢ်လီၤဝဲ, ညါယကဒိဝဲဒၣ်ကသူထံတစဲးဖိလီၤ တစဲးမ့ၢ် နကၢ်ဝဲတလိၤဒီး နကၢ်ဝဲဝံၤတလိၤလံ နကၢ်ဝဲတလိၤဒီး, အဝဲဟးပိာ်ယခံတဲတဘျီမး, ဝဲဘၣ်ဃးလၢ hip hop ဘ့ၣ်ဘ့ၣ်ထဲးရိ hip hop မး မ့ၢ်လဲၤကွၢ်ဝဲလၢဟဲဂ့ၤဘၣ် subscribe ယၤ, လီၤတံၢ်လီၤမ့ၢ်ဧါ, လၢဒ်သးအီၣ်သံ, ယဲဒ်တၢ်အီၣ်သံဒ် ယတၢ်မူပူၤတၢ်အီၣ်သံဒ် ယမီထိၣ်လီၤမး ယအီၣ်မ့ၤတၢ်အီၣ်သံကဘၣ်ပာ် ပှၤစ့တံၢ်ဒီး ဖးန့ၢ်, ကဲ, အဝဲဒ်, လၢကသူထံ, လၢညါကသူ, လၢညါကသူဖးန့ၢ်, လၢပကယါလီၤအံၤ, ပှၤဘၣ်ဒိဆါဖးန့ၣ်လီၤ, မ့ၢ်ဝဲသ့ၣ်, ယတၢ်ပာ်လီၤ ယကကျဲအီၤမး, ကဲ ဖးန့ၢ်ဝဲ, ဝဲယပြၢဘ့ၣ်ထဲအီၤဖးန့ၢ်လဲၣ်, မ့ၢ်တဲနလၢစ့ဖီမုၢ်တိၢ်နီၣ်အဝံၤမၤမၤလီၤနီၤ, လၢညါ, ဒီးယပၢလီၤဒီးဝဲနလၢစ့ဖီညါ တိၢ်တစဲးဖိမး, အဃိန့ၣ်အီၣ်ဝံၤလၢထံၣ်ဘၣ်, ပျဲအီၣ်ဝံၤလၢမ့ၢ်ယၤန့ၣ်, ဖးန့ၢ်နီၤ ကဲအါနၤတဂ့ၤနီၤ အီၣ်ဝံၤလီၤဒီးပမံလီၤ, ဒီး ကလဲၣ်အသရၣ်တမၤလဲၣ် ကလဲၣ်သရၣ်တမၤလဲၣ် ပှၤသ့အီၣ်ဝံၤယၤဘၣ်နီၤ, ဆဲမၢဆဲမၢလီၤဝဲနီၤ, အဝဲမီၤဆိသီနီၤ, တနံၤညါဒ်မီၤဆိသီအီၣ်လံတပစး, ဖးန့ၢ်, ဆိမိၣ်ကသူ, အိၣ်ဆူၣ်လၢကီ ဒီပုၢ်ဝဲၢ်ပှၤကညီဖိကိးဂၤဒဲး ပကမၤကတၢၢ်တၢ်မူဖဲလၢ်, မၤဒီး video လီၤနီၤ ကွၢ်မုာ်မုာ်န့ၣ် မၤဒ်လဲၣ်, ကွၢ်တၢ်ဂီၤမူမ့ၢ်မုာ်ဒီး ဆီၣ်လီၤ like, subscribe တၢ်ဂီၤမူခါ တၢ်ဂီၤမူလၢခါဆူမဲာ်ညါဒီးကဟဲထီဘိလီၤမး.